လၢအဂ့ၤ ဂီၤလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ, ယလဲၤဟံးန့ၢ်တၢ်ကစီၣ်လၢ X အပူၤတခါ, ပှၤလၢကွဲးလီၤတၢ်န့ၣ်ဒီး ဝံစကရၣ် 24, အဝဲကွဲးလီၤဝဲဒၣ်တၢ်ဂ့ၢ်တခါအံၤ ဖဲအပူၤကွံာ် 2 နၣ်ရံၣ်ဘျဲၣ်ဘျဲၣ်ဒံးလီၤ. ကွဲးဝဲဒၣ်လၢအဲကလံးကျိာ် အဃိသတးန့ၣ်ဒီး ယဆီၣ်လီၤပၠးလၢအဝဲဒၣ်ယိၤတဲဝဲပျဲဖးစး translate ထီၣ်က့ၤဝဲဒၣ် ဟဲထီၣ်လၢယိၤကျိာ်န့ၣ်ဒီး ယကွၢ်အတၢ်လိၤဃာ်ဃ့ၢ်ညါ, အဃိန့ၣ်ဒီး ဒ်သိးဒီးအဝဲအ translate ဟဲထီၣ်အသိးန့ၣ် ယကတဲဂုာ်တံၤဖိသကိးဖိ တၢ်ဂ့ၢ်တၢ်ကျိၤတခါအံၤန့ၣ် ဒီပုၢ်ဝဲၢ်သ့ၣ် အကဲဝဲဒၣ် Ukraine အတၢ်ဟူးတၢ်ဂဲၤနၤဧၢ, လီၢ်ခီဝဲပှၤတဒူၣ်အံၤ အတၢ်လဲၤထီၣ်လဲၤထီဖးဒိၣ်ညါလံနၤ, အလဲၤလူၤဝဲဒၣ် Russia အတၢ်လီၢ်တၢ်ကျဲလၢအလဲၤမၤလဲၢ်ထီၣ်ဝဲဒၣ်လၢ Africa တကပၤ ဒီး Ukraine သနာ်က့ လဲၤလူၤဝဲဒၣ် Russia အတၢ်ဟူးတၢ်ဂဲၤလၢန့ၣ်တကပၤတုၤလၢ Libya အကီၢ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲအခိၣ်တီန့ၣ်ဒ်ယဆိကမိၣ်သး translate ဝဲတၢ်ဟဲထီၣ်တလိၤတဘၣ်ဘၣ်, အဟဲထီၣ်ဝဲဒၣ်ကကအံၤ တဲဝဲဒၣ်လၢ กองกำลังยูเครนกำลังโจมตีเรือของรัสเซียในทะเลเมดิเตอร์เรเนียน โดยใช้ฐานทัพใหม่ที่พวกเขาจัดตั้งขึ้นในลิเบีย ယဆိကမိၣ်သးတမ့ၢ်လၢ กำลังโจมตี ဘၣ် ကဘၣ်မ့ၢ်လၢ အလဲၤ translate ဟဲထီၣ် ယကတဲဘၣ်ကညီလၢကစၢ်ကျိာ်, တဲဝဲဒၣ်လၢ Ukraine န့ၣ် အဝဲဒၣ် လဲၤရဲၣ်လီၤကျဲၤလီၤ လဲၤ plan လီၤဝဲဒၣ် အပှၤသုးဖိသ့ၣ်တဖၣ် လၢတၢ်လီၢ်အသီတတီၤ, တၢ်လီၢ်အဝဲန့ၣ် အိၣ်ဝဲဒၣ်လၢ Libya အကီၢ်, ယဆိကမိၣ်သးလၢဒ်သိးဒီးတၢ်ကစီၣ်ခိၣ်တီကွဲးဝဲဒၣ်န့ၣ် Ukraine န့ၣ် ကသ့ၣ်ညါချုးဝဲဒၣ်လၢ Russia အသုးလၢပီၣ်လဲၣ် ပကိးဝဲဒၣ်လၢ ทหารลับ သုးလၢအအိၣ်ဘံၣ်အိၣ်ဘၢတဒူၣ် ကလဲၤဟူးဂဲၤဝဲဒၣ်လၢ Africa အဟီၣ်ကဝီၤဖဲန့ၣ်အဃိန့ၣ်ဒီး Ukraine န့ၣ် သ့ၣ်ညါချုးဝဲ ဝံၤဘျီန့ၣ် လဲၤဝဲဒၣ်လၢ Libya အကီၢ်န့ၣ်လီၤ. ဒ်သိးလၢကလဲၤဃုဝဲဒၣ် ကလဲၤမၤဟးဂီၤဝဲဒၣ် Russia တဒူၣ်အံၤလိၤလိၤန့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ สถานีวิทยุฝรั่งเศสระหว่างประเทศ RFI รายงานว่าทหารยูเครนกว่า 200 นายได้เดินทางถึงลิเบียแล้ว RFI Radio လၢ France အကီၢ် တခါ အဝဲပာ်ဖျါထီၣ်ဝဲဒၣ်ခါခါအံၤန့ၣ် Ukraine အသုး လဲၤတုၤလၢ Libya အကီၢ်အဂၤ 200 လံ. တၢ်လၢနကဲပှၤသုးဖိနလဲၤလၢပှၤကီၢ် ပှၤမ့ၢ်တဟ့ၣ်နၤအခွဲးဘၣ် နလဲၤနုာ်လီၤတသ့ဘၣ်. အဃိသတးဒီးန့ၣ် ယဆိကမိၣ်သးလၢကကတိၤသကိးတၢ်ဒီး Libya အပဒိၣ်ပပှၢ်မနုၤမတၤမုၢ်မုၢ်နီၢ်နီၢ်လံ. အဃိသတးဒီးန့ၣ် လဲၤနုာ်လီၤဝဲဒၣ်န့ၣ်န့ၣ်လီၤ. န့ၢ်ဧါတန့ၢ်ဧါ ပတီၢ်တဲဝဲဒၣ်တုၤလၢဒုးအိၣ်ထီၣ်ဝဲဒၣ် သုးကလၢၤတၢ်လီၢ်ခူသူၣ်တတီၤစ့ၢ်ကီး လၢ Libya ကီၢ် လၢ Ukraine န့ၣ်လီၤ. အိၣ်ဒီးအသုးကလၢၤခူသူၣ်တတီၤစ့ၢ်ကီး လၢ Libya ကီၢ် တၢ်လီၢ်တတီၤန့ၣ် ကသူဝဲဒၣ်လၢ ကဟူးဂဲၤဝဲဒၣ်လၢကမၤဟးဂီၤဝဲဒၣ် Russia လၢအလဲၤမၤလဲၢ်ထီၣ်ဝဲဒၣ် အတၢ်စိတၢ်ကမီၤလၢန့ၣ်လိၤလိၤလီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ် บทความของสถานีโทรทัศน์สาธารณะของฝรั่งเศส เปิดเผยรายละเอียดเกี่ยวกับการปรากฏตัวอย่างลับๆ ของกองทัพยูเครนในลิเบีย ซึ่งเป็นส่วนหนึ่งของสงครามลับที่กว้างขวางกว่าระหว่างยูเครนและรัสเซียในทวีปแอฟริกา တဲဝဲဒၣ်လၢအဝဲ တၢ်ကစီၣ်န့ၣ် ပာ်ဖျါဝဲဒၣ် တၢ်ကစီၣ်သဘျ့မး လၢ France အကီၢ်န့ၣ် အဝဲပာ်ဖျါဝဲဒၣ်လၢ Ukraine သုးအတၢ်လဲၤပၢၢ်ထီၣ်ကစုဒုလၢ Libya အကီၢ်တဘျီညါအံၤန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤ ကိးဝဲဒၣ်လၢဒုးယၤအတၢ်ဘံၣ်တၢ်ဘၢခူသူၣ်တခါ လၢမၤလဲၢ်ထီၣ်ဝဲဒၣ်အတၢ်ဒုးမဲာ်သၣ် တမ့ၢ်ထဲလၢ Ukraine ဒီး Russia လၢၤဘၣ်, လဲၤမၤလဲၢ်ထီၣ်ဝဲဒၣ်လၢ Africa တကပၤန့ၣ်လီၤ. မ့ၢ်တဲတၢ်ကတိၤလၢာ်လၢာ်န့ၣ် အဝဲဒၣ် တလိၣ်ဒုးလိာ်သးလၢပကစၢ်ကီၢ်လၢၤဘၣ်, ကယဲၢ်မ့ၢ် Russia နအိၣ်ဖဲလဲၣ် ပကလဲၤလူၤဃုဒုးနၤ လၢနအိၣ်တၢ်လီၢ်ကိးတီၤဒဲးန့ၣ်လီၤ. အတၢ်န့ၣ်ပှၤပတီၢ်တုၤလၢန့ၣ်ညါ ဒီး Ukraine တခီညါအံၤ ယဆိကမိၣ်သးလၢနဆိကမိၣ်ဆံးတသ့လၢၤဘၣ်. ဘၣ်မနုၤအဃိသတးလဲၣ်, တၢ်ကစီၣ်အိၣ်တခါအံၤ တတဲဂ့ၤဘၣ်တံၤသကိးဘၣ်. အဝဲဒၣ် Putin ဃ့ဝဲဒၣ်တၢ်မၤစၢၤလၢပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်အအိၣ်, တဲဝဲဒၣ်လၢမၢမၤဘူၣ်လီၤစၢၤက့ၤ ဒ်သိးဒီးပကဒုးတၢ်ကန့ၢ် ဒ်ဆူညါဒီး Ukraine ပကဒုးတၢ်ဒီး Ukraine န့ၢ်ဆူညါအဂီၢ်န့ၣ် မၢဝဲဒၣ်သထ့လၢအအိၣ်ဝဲဒၣ်လၢ Russia ကီၢ်သ့ၣ်တဖၣ်န့ၣ် မၤဘူၣ်လီၤက့ၤ. မ့မ့ၢ်ကန့ၣ်န့ၣ် ဆိကမိၣ်သးဘၣ်တဘၣ်အတၢ်န့ၣ် အတၢ်စ့ၣ်တအဲၣ်ပျ့ၤလၢၤဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ဖျါဘၣ်ယၤလၢတဲဝဲဒၣ်အတၢ် ဂုာ်ထီၣ်ဂုာ်လဲၢ်ထီၣ်တၢ်လီၢ်လၢ Ukraine အကီၢ်န့ၣ် အတၢ်လီၤကတုၤန့ၢ်အီၤ အခီပညီန့ၣ်ဒီး တၢ်ဟူးတၢ်ဂဲၤဖျါဆံးလီၤစှၤလီၤဖးဒိၣ်ညါတဲဝဲဒၣ် လၢ Russia တကပၤန့ၣ်လီၤ. ယဆိကမိၣ်လၢကလိၣ်လၢ Ukraine သနာ်က့အဝဲ ပကတဲဒ်လဲၣ်ဃီလဲၣ် အတၢ်လဲၤထီၣ်လဲၤထီလၢဒုးယၤတကပၤအိၣ်ကျဲအဘိဘိက့ၤ လီၤဆီဒၣ်တၢ် Ukraine အဝဲဒုးကဲထီၣ်ဝဲဒၣ် drone သ့ၣ်တဖၣ်န့ၣ် ပှၤအပတီၢ်ထီရးမး အဃိသတးဒီးခဲခါအံၤန့ၣ် drone န့ၣ် လၢ Ukraine ကီၢ်တကပၤန့ၣ် မ့ၢ်တၢ်လၢအရ့ဒိၣ်ကတၢၢ် အဝဲသူဝဲဒၣ်လၢဒုးယၤတကပၤလီၤ. မ့ၢ်ဘၣ်ထိၣ်သတြီၤဒီးကျိချံမျိာ်သၣ်လၢ ပှၤဘၣ်မၤဘူၣ်လီၤသ့ၣ်တဖၣ်န့ၣ် အပှ့ၤဒိၣ်ရၣ်တဖျၢၣ်တဖျၢၣ်န့ၣ် အကကွဲၢ်လၢ dollar န့ၣ် လၢအကယၤဘၣ်ဘျီလၢအဆံ အဃိသတးဒီးန့ၣ် ကနၣ်ဝဲတကးအံၤဘၣ် ပှၤမၤဘူၣ်အသးက့ၤ ပှၤမၤဘူၣ်တန့ၢ်က့ၤဘၣ်တၢ်အပှ့ၤဒိၣ်ဒီး တလီၤဆီလၢၤဘၣ် အကစၢ်တ့ထီၣ်ဝဲဒၣ် drone လၢအပှ့ၤဘၣ်ဘၣ်လၢကၢတ့ဃာ်ဝဲဒၣ်ဒီးကျိချံမျိာ်သၣ် အခိၣ်သၣ်ဃံန့ၣ် အ drone တဒူၣ်န့ၣ်တၢ် အဘ့ၣ်လၢအကယၤမး အဝဲကန့ၢ်ကျိချံတဖျၢၣ်န့ၣ် တ့ထီၣ် drone န့ၢ်အဘ့ၣ်လၢအကယၤ အဃိသတးဒီး အတၢ်ကၢကီၢ်န့ၢ်အီၤလံ. ကဲ တဲဒၣ်ကလွဲၢ်ဖးယံာ်လံ တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ် เจ้าหน้าที่และผู้เชี่ยวชาญด้านเทคนิคชาวยูเครนกว่า 200 คน ได้ถูกส่งไปประจำการในลิเบียตะวันตก တဲဝဲဒၣ်လၢ Ukraine အပှၤ 200 အံၤန့ၣ် ပၣ်ဃုာ်ဝဲဒၣ် ဒီးသုးဒီး technical ပှၤသ့ၣ်ပှၤဘၣ်သ့ၣ်တဖၣ် ဘၣ်တၢ်လဲၤဆှၢအီၤ လၢ Libya အကီၢ်လၢမုၢ်နုာ်တကပၤ โดยได้รับอนุมัติอย่างชัดเจน ထံၣ်န့ၣ် โดยได้รับอนุมัติอย่างชัดเจนจากรัฐบาลเอกภาพแห่งชาติ GNU ที่นำโดยนายกรัฐมนตรีอับเดลฮามิด ดเบบา ซึ่งตั้งอยู่ในกรุงทริโปลี တဲဝဲဒၣ်လၢအတၢ်လဲၤနုာ်လီၤတဘျီညါအံၤန့ၣ်ဒီး ခီဖျိလၢဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်လၢ ကိးဝဲဒၣ် Prime Minister အမံၤလၢ Abdel Hamid Dbeibah လၢ Tripoli လၢ Libya အဝ့ၢ်န့ၣ်လီၤ. ဝံၤဘျီန့ၣ် အတၢ်တိာ်ကျဲၤအိၣ်သၢခါတဲဝဲဒၣ် พวกเขาดำเนินงานจากสถานที่หลักสามแห่ง အသုဝဲ တၢ်ဟူးတၢ်ဂဲၤန့ၣ် ကလဲၤဟူးဂဲၤဝဲဒၣ်လၢတၢ်လီၢ်ခဲလၢာ်သၢတီၤလၢ Libya အကီၢ် တိခိၣ်တတီၤန့ၣ် တဲဝဲဒၣ် โรงเรียนนายร้อยอากาศในเมืองมิสราตา တိခိၣ်တတီၤန့ၣ် ကဲဝဲဒၣ်သုးအကၠိ ကိးဝဲဒၣ်အမံၤလၢ ဝ့ၢ် အိၣ်ဝဲဒၣ်လၢဝ့ၢ် Misrata သုးအကၠိတဖျၢၣ် ဝံၤဘျီန့ၣ် ခံတီၤတတီၤန့ၣ် สถานีปล่อยโดรนในเมืองซาวียา ခံတီၤတတီၤန့ၣ် ကဲဝဲဒၣ် center လၢတၢ်ကပျၢ်ထီၣ်ဝဲဒၣ် drone အလီၢ် မ့မ့ၢ်ကန့ၣ်န့ၣ် ဆိကမိၣ်သးတၢ်လီၢ်တတီၤအံၤ အိၣ်လၢဝ့ၢ်ကိးဝဲဒၣ် Zawiya တၢ်လီၢ်တတီၤဒုးကအိၣ်ဒီး drone ဖးအါညါ လၢကပာ်ဃာ်ဝဲဒၣ်လၢကပျၢ်ထီၣ်ဟးယူၤဝဲဒၣ်အလီၢ် သၢတီၤတတီၤန့ၣ် ศูนย์ประสานงานใกล้สนามบินนานาชาติตริโปลี သၢတီၤတတီၤန့ၣ် တဲဝဲဒၣ်လၢအသုဝဲတၢ် အ center တၢ်ဆဲးကျၢဆဲးကျိးအလီၢ် လၢအအိၣ်ဘူးဒီး Tripoli အကဘီယူၤပျီန့ၣ်လီၤ. အဝဲန့ၣ်တၢ်လီၢ်သၢတီၤ လၢ Ukraine အသုးဒီးပှၤသ့ပှၤဘၣ်သ့ၣ်တဖၣ်ကလဲၤဟူးဂဲၤဝဲ တဲဝဲဒၣ် အတၢ်လဲၤနုာ်လီၤဝဲဒၣ်လၢ Libya အကီၢ်တဘျီညါအံၤန့ၣ်ဒီး ကဘၣ် ပကတဲဒ်လဲၣ်ဃီလဲၣ် ကဘၣ်အိၣ်ဒီးတၢ်ဆီတလဲန့ၢ်လိာ်သးတၢ်ဘျုးတၢ်ဖှိၣ်ယံမး အိၣ်အိၣ်အဝဲဒၣ် Libya ကဒုးနုာ်လီၤကလီနၤန့ၣ်ဒုး အလဲၤသးတသ့ဘၣ်. Libya မ့ၢ်တဒိးန့ၢ်ဘၣ် တၢ်ဘၣ်ဘျုးနီတမံၤဘၣ်န့ၣ် ဝံၤဘျီန့ၣ် ကွဲးဝဲဒၣ်ယၤတဲဝဲဒၣ် เพื่อแลกกับการที่ยูเครนอนุญาตให้โจมตีเรือของรัสเซีย ยูเครนจึงให้การฝึกอบรมแก่กองกำลังลิเบีย โดยอาจจะมีข้อตกลงระยะยาวเกี่ยวกับการจัดหาอาวุธและการลงทุนในน้ำมันของลิเบีย ထံၣ်န့ၣ် တဲဝဲဒၣ် အဝဲဒၣ် Ukraine အတၢ်လဲၤဟူးဂဲၤန့ၣ် လဲၤဟူးဂဲၤဝဲဒၣ်လိၤလိၤ လၢကလဲၤနုာ်လီၤမၤဟးဂူာ်ဟးဂီၤဝဲဒၣ် Russia အကဘီထံသုးလၢအအိၣ်ဆီလီၤအသး လၢတၢ်ဘံၣ်တၢ်ဘၢအလီၢ်လၢ Africa ကီၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ယတဲနၤ အဟးကွၢ်ကၠူၣ်တၢ် Russia န့ၣ်အီၤ, အဟးကွၢ်ကၠူၣ်တၢ်တကုၢ်လီၤ လၢ Africa မ့ၢ်ဂ့ၤ လၢ Europe မ့ၢ်ဂ့ၤ, အတၢ်မဲာ်ချံအိၣ်တကုၢ်လီၤ. အဃိသတးဒီးန့ၣ် Ukraine န့ၣ် လဲၤဝဲနုာ်ဝဲဒၣ် ဒ်သိးဒီး ကလဲၤဂဲၤဝဲဒၣ် Russia အကဘီထံသ့ၣ်တဖၣ်န့ၣ်, တၢ်ဆီတလဲလၢ Ukraine ကဘၣ်ဟ့ၣ်ကဒါက့ၤဝဲဒၣ်လၢ Libya တပၤန့ၣ် ကဘၣ်ဟ့ၣ်ဝဲဒၣ်တၢ်သိၣ်လိ ဒီး Libya အသုးလၢ drone အတၢ်သ့တၢ်ဘၣ်တကပၤန့ၣ်လီၤ. ဒ်သိးဒီးယတဲန့ၣ်လီၤ ခဲခါအံၤန့ၣ် အဝဲ Ukraine န့ၣ် ဘၣ်ဃးဒီး drone အခိၣ်နူာ်လွဲဖးယံာ်လံ စးထီၣ်လၢမုၢ်ထီၣ်ခၢၣ်သးတၢ်ဒုးန့ၣ် ပထံၣ်မးလၢ အဝဲ Volodymyr Zelensky အဝဲဟဲဟူးဂဲၤလၢ မုၢ်ထီၣ်ခၢၣ်သးကီၢ်ဟးစ့ စံယိ အဝဲဒၣ်ထံကီၢ်ဖဲန့ၣ်န့ၣ် တဘျုးဘ့ၣ်ညါဘၣ်ဃးဒီး drone အဂ့ၢ်န့ၣ် အတၢ်သ့တၢ်ဘၣ်မ့ၢ်ဒိၣ်ဘၣ်ဒုးဆိကမိၣ်နၤန့ၣ် နဟဲကဲပှဲၤစး နမၢပှၤပှ့ၤပှၤတပှ့ၤနတၢ်ဘၣ် နတၢ်သ့တၢ်ဘၣ်မ့ၢ်ဒိၣ်ဘၣ်န့ၣ် ဝံၤဘျီန့ၣ်ဒီးတဲဝဲဒၣ် အဝဲဒၣ်ကဟ့ၣ်ဝဲဒၣ်တၢ်သိၣ်လိဆူ Libya အသုးသ့ၣ်တဖၣ် ဝံၤဘျီန့ၣ်ဒီး ဘၣ်တဘၣ် ကဘၣ်ထွဲဘၣ်ဃးဃုာ်စ့ၢ်ကီးဒီး တၢ်မၤလဲၤမၤကၤတၢ်စုကဝဲၤလၢကီၢ်ခံဘ့ၣ်အံၤ အဘၢၣ်စၢၤ ဝံၤဘျီန့ၣ်ဒီး ဘၣ်တဘၣ် Ukraine န့ၣ်ဒီး ကပှ့ၤဝဲဒၣ်မ့တမ့ၢ်ဘၣ်ခီန့ၣ် ကဘျၢလီၤကျိၣ်စ့ ဘၣ်ဃးဒီးသိလၢအအိၣ်ဝဲဒၣ်လၢ Libya အကီၢ်စ့ၢ်ကီးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် การปรากฏตัวของกลุ่มนี้ เชื่อมโยงกับปฏิบัติการของยูเครน ที่มุ่งเป้าไปที่กองเรือลับของรัสเซีย အဝဲန့ၣ်လိၤလိၤလီၤ တဲဝဲဒၣ် Ukraine အသုးအတၢ်ဟဲပၢၢ်ထီၣ်လၢ Libya ကီၢ်တဘျီညါအံၤ အတၢ်ပညိၣ်လိၤလိၤန့ၣ် လၢကမၤဟးဂီၤဝဲဒၣ် Russia အကဘီထံဒုးသုးလၢအထိၣ်ထီၣ်ဖီအသးလၢပီၣ်လဲၣ်လၢဟီၣ်ကဝီၤဖဲ Africa သ့ၣ်တဖၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ RFI အတၢ်ကစီၣ်န့ၣ် ပာ်ဖျါဝဲဒၣ် แหล่งข่าวของ RFI อ้างว่า กองกำลังยูเครนได้เปิดฉากโจมตีดินแดนลิเบียเมื่อวันที่ 3 มีนา โดยโจมตีเรือบรรทุกก๊าซธรรมชาติเหลวของรัสเซีย တၢ်ကစီၣ်န့ၣ် ပာ်ဖျါကဒီးဝဲဒၣ် တဲဝဲဒၣ်လၢ ဖဲလါထီၣ် 3 သီ ဖဲပူၤကွံာ်မဟါအံၤလီၤ. အဝံသးစူၤလၢအဝဲလါမးစး 3 သီဖဲအပူၤကွံာ်တလါန့ၣ်ဒီး တဲဝဲဒၣ်လၢ Ukraine အဝဲသူဝဲဒၣ်အ drone လၢအယူၤတၢ်ချ့ လၢအကၠီၣ်ဒီးကျိချံသ့ၣ်တဖၣ်န့ၣ် မၤဟးဂီၤဝဲဒၣ် Russia အကဘီထံလၢအတီဝဲဒၣ် gas တဘ့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲ တဲဝဲဒၣ်ဖဲမဟါတနံၣ် 2025 လါ December န့ၣ် company တဖျၢၣ်ကိးဝဲဒၣ်မံၤလၢ Arctic Metagaz ဖဲလါ December 2025 န့ၣ်ဒီး အဝဲ Ukraine မၤဟးဂီၤကွံာ်စ့ၢ်ကီးဝဲဒၣ် ခီနီၤ ကိးဝဲဒၣ် เรือบรรทุกน้ำมัน Qandil ซึ่ง RFI เชื่อมโยงเหตุการณ์นี้กับการเสียชีวิต တဲဝဲဒၣ် Ukraine န့ၣ် မၤဟးဂီၤဝဲဒၣ်ကါတီ ဝံသးစူၤကဘီထံ တီသိတဘ့ၣ်အမံၤလၢ Qandil တၢ်တခါအံၤန့ၣ် RFI ပာ်ဖျါဝဲဒၣ်လၢတဲဝဲဒၣ် Ukraine အတၢ်မၤပိၢ်ဖးမၤဟးဂီၤဝဲဒၣ်ကဘီထံတီသိတဘျီညါအံၤန့ၣ် လဲၤဘၣ်သံဝဲဒၣ်ဒီး Russia အသုးခိၣ်တဂၤ အမံၤဝဲဒၣ်လၢ Andrei ခီနီၤ ပှၤတၢ်အမၤဝဲဒၣ်တၢ်ကျိၤတခါအံၤဖးကီနၤ Andrei ဒုးဘၣ်လံ ဝံၤဘျီန့ၣ်ဒီး Averyanov, Averyanov အဝဲမ့ၢ်ဝဲဒၣ်အလီၢ်အလၤန့ၣ် အဝဲကွဲးဝဲဒၣ်လၢယိၤကျိာ် တဲဝဲဒၣ် เจ้าหน้าที่หน่วยข่าวกรองรัสเซียระดับสูง และเจ้าหน้าที่หน่วยข่าวกรองรัสเซียคนอื่นๆ อีกหลายคนบนเรือ တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ် Ukraine သူဝဲဒၣ် အ drone တူၢ်သံသ့ၣ်တဖၣ်န့ၣ်ဒီး မၤဟးဂီၤဝဲဒၣ် ကဘီထံတီသိတဘ့ၣ်န့ၣ် လဲၤဘၣ်သံဝဲဒၣ် မုၢ်ကီၢ်အံၤတဲနၤ သုးခိၣ် Andrei တဂၤန့ၣ် သုးခိၣ် Andrei တဂၤန့ၣ် အဝဲမ့ၢ်ဝဲဒၣ် တၢ်ကစီၣ်ဘံၣ်ဘၢခိၣ်အပတီၢ်ဖးထီညါလၢ Russia ကီၢ် သံတဂၤန့ၣ်တကးဒံးဘၣ် တဲဝဲဒၣ်သံဃုာ်ဒီး ဘံၣ်ဘၢလၢအဂုၤအဂၤတဘျုးဂၤ လၢကဘီထံတဘ့ၣ်န့ၣ်အပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုးတဲတဘၣ်လၢၤဘၣ် အဝဲအံၤ တိခိၣ်န့ၣ်ဒီး ယဆိကမိၣ်သးမ့ၢ်လၢ အဝဲ လၢညါဘၣ် လၢညါန့ၣ် အဝဲ Ukraine အတၢ်ဒုးဒီး Russia အတၢ်ဒုးန့ၣ် ယအီၣ်ဒိလၢခ့ယုၢ် လူၤအ့ၣ်ဝဲဒၣ်ပဒဲဧါ လူၤအ့ၣ်မတၤဒ်လဲၣ်လၢအဂံၢ်စၢ်ဘါစၢ်မး, ဘၣ်ဆၣ်သနာ်က့ဒီးခါခါအံၤပှၤ ယကနၣ်ဃီ ကထီၣ်ထူၣ်ထီၣ်လံအီၤ တၢ်တခါန့ၣ် ဒုးတမ့ၢ် အဝဲခ့ယုၢ်လူၤအ့ၣ်ပဒဲလၢၤဘၣ် တၢ်တခါအံၤ ယကွၢ်ဃီ လီၤပာ်သူၣ်ပာ်သးမး, ဖးလီၤပာ်သူၣ်ပာ်သးညါ, အပတီၢ်တုၤလၢ အဝဲနအိၣ်လၢ Africa okay ဘၣ်နီတမံၤဘၣ်, နအိၣ်လၢ Africa နာ်က့ သးကလူၤနၤ တုၤလၢ Africa လီၤ, အပတီၢ်န့ၣ် အဟဲတုၤလၢန့ၣ်ညါ, okay တမံၤဂ့ၤတလါဂ့ၤဒီး အဝဲအံၤမ့ၢ်ဝဲဒၣ် ဝံစကရၤ 24 အတၢ်ပာ်ဖျါန့ၣ်လီၤ. တၢ်ကစီၣ်တခါအံၤ ပှၤဝဲ လူၤတၢ်ကစီၣ် ချုးဆၢချုးကတီၢ်ဂ့ၤမး, မ့ၢ်အခီၣ်ထံးခီၣ်ဘိဟဲပလဲၣ်သ့ၣ်ညါဘၣ် အကျိာ်တခါအံၤ တနၢ်ဟူဘၣ်နီတခိၣ်ဘၣ်, ဝံစကရၤ okay ပာ်ဖျါဒုးသ့ၣ်ညါ ဂုာ်တံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.